ကဲ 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 ဒီပုၢ်ဒီဝဲၢ်သ့ၣ်, ဒိဝဲလၢတၢ်ကပီၤတၢ်ကပၤစဲးဖိ, ဒီးတနံၤညါအံၤ လၢတၢ်တပာ်သူၣ်ပာ်သးဘၣ်, ပဟဲဟးလၢတၢ်လီၢ်တတီၤ, မ့ၢ်ဆိကမိၣ်သးဒ် အဝဲဒၣ်ပဒီပုၢ်ဝဲၢ်ခွါ လၢပဒိဖျါလၢအလီၢ်ခံတၢ်ဒုး သုအီၣ်ဘၣ်လီၤ. တမ့ၢ်အဝဲဒၣ်ဒုၣ်ဒါဘၣ်, မ့ၢ်ပပှၤသိၣ်ဒူ လၢအဝဲ သံမူဒါလီၤ. အဃိသတးဒီးန့ၣ်ဒီး ဖဲအံၤဒုးယတတဲသုဘၣ်, တၢ်လီၢ်တၢ်ကျဲမတၤဒုလဲၣ်, တၢ်လီၢ်ဖဲလဲၣ်တတီၤလဲၣ်, ပတသံကွၢ်သံဒိးလိာ်သးဘၣ် လၢတၢ်ဘံၣ်တၢ်ဘၢအဂီၢ်, အဃိသတးဒီးန့ၣ်ဒီး လၢတၢ်တပာ်သူၣ်ပာ်သးဘၣ်လီၤ. ဒ်သိးယတဲမုၢ်ကီၢ် တနံၤညါခီန့ၣ်ဒီး ပဟဲဟးအိၣ်သကိး ဟဲဟ့ၣ်ဂံၢ်ဟ့ၣ်ဘါလိာ်သးလိၤလိၤလီၤ. တနံၤညါအံၤဒီး သးခုဒိၣ်မး လၢပထံၣ်ဘၣ်လိာ်သး, အဃိသတးဒီးန့ၣ်ဒီး လၢညါမ့ၢ်ပထံၣ်ဘၣ်လိာ်သးတဘျီယၤ ထံၣ်နီၤဖီၣ်ဘၣ်နီၤ, အဝဲအံၤမ့ၢ်ဝဲဒၣ်သုးခိၣ်ကတၢၢ်တဘျီလီၤ. ဒီးယဲသနာ်က့ ယဟဲကျဲတဘိဒီးဘၣ်ဟဲတစဲးဖိညါက့ၤ, အဃိသတးဒီးန့ၣ်ဒီး သးခုဒိၣ်မး လၢတူၢ်လိာ်ခီၣ်ဆၢလိာ်သး, ပမ့ၢ်ထံၣ်လိာ်သးလၢကျဲပူၤကျဲတီၤ ဘၣ်ဆၣ်သနာ်က့ဒီး မ့ၢ်တၢ်သးခုလီၤ. ပသ့ၣ်ညါလၢနဲဒၣ်သနာ်က့ လၢမူဒါပူၤယ့ၢ်လီၤ. အဃိသတးဒီးန့ၣ်ဒီး ဒ်သိးတနဲနကဲသုးတဂၤအသိး ယဆိကမိၣ်သး တၢ်အိၣ်သးမနုၤမတၤဒ်ယတကးနၤဘၣ်, ဘၣ်မနုၤအဃိသတးလဲၣ် ယဆိကမိၣ်သးလၢ ပတဲဖျါတသ့ဘၣ်, ဘၣ်ဆၣ်သနာ်က့ဒီးန့ၣ်ဒ် တၢ်ဖံးတၢ်မၤဒ် ပဟူးဂဲၤလဲၤလိၤလီၤနီၤ, ဘၣ်ဟူးဂဲၤလီၤ, ဘၣ်ဟူးဂဲၤလီၤ, ဟူးဂဲၤလီၤ, မ့ၢ် တၢ်ပဒိၣ်ဒါဆီၣ်တန့ၢ်ဘၣ်အိၣ်က့ၤဒီး မ့ၢ်ဝဲ မ့ၢ်ဝဲ, တလီၤဂာ်ဘၣ်ယၤဖဲပတဲဒၣ်ဆၢကတီၢ်ခါအံၤန့ၣ် ဘၣ်ယၤ ပအိၣ်တယံၤဒီး ဒုၣ်ဒါတၢ်လီၢ်ဘၣ် တဲတ့ၢ်လၢ အိၣ်တယံၤဒီး ဒုၣ်ဒါအိၣ်တယံၤဒီးပှၤသ့လီၤမး, မ့ၢ် အဃိသတးဒီးန့ၣ် ယဲဒၣ်ယမ့ၢ်တဲလိၤလိၤနီၤ အဒီကီၢ်န့ၣ် ယတဟးမၤဘူးဒီး ဒုၣ်ဒါအတၢ်လီၢ်ထဲထဲညါဘၣ်, ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢ ပကတဲတ့ၢ်မးလၢ အဝဲ တၢ်သူၣ်အိၣ်သးအိၣ်တၢ်သူၣ်ဆူၣ်သးဆူၣ်က့လီၤ. အဃိသတးဒီးန့ၣ် ပဟဲအိၣ်သကိးလိာ်သး တုၤလၢတၢ်မဲာ်ညါန့ၣ်လီၤ. ဒီးဟဲတဝီညါဒီး မ့ၢ်တဲလိၤကပျးကယၤက့လီၤနၤ, တဟဲကၠီၤဘၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ပထံၣ်လၢ အဝဲသုတၢ်ဟ့ၣ်လီၤသးကကါအံၤဒီး ဘၣ်ပသးမုာ်ဒိၣ်မး, အဃိသတးဒီးန့ၣ်ဒုး တၢ်လၢပဟ့ၣ်ဂံၢ်ဘါလိာ်သးဒီး အိၣ်ဒၣ်လၢ ပဆိကမိၣ်သးပစံးဘျုးဘၣ်သုလီၤ. လၢအဝဲသုမၤသုမူသုဒါဂ့ၤဒိၣ်မး, ဒီးပဟဲလၢကျဲန့ၣ်ဒီး ပထံၣ်လၢပပှၤသ့ၣ်တဖၣ် ရဲၣ်လီၤသးဆီလီၤသးအိၣ် ဟံးတၢ်ဘံၣ်တၢ်ဘၢလၢကျဲသ့ၣ်တဖၣ်, အဃိသတးဒီးန့ၣ်ဒီး အဝဲလၢထံကီၢ်ဒီးပှၤကလုာ်အဂီၢ်လီၤ. တၢ်လၢနအဲၣ်ဒိးကတိၤပာ်ဖျါမနုၤမတၤ အိၣ်တမံၤမံၤဧါ. အိၣ်ဒိၣ်ဝဲနာ်က့ဒီး နထံၣ်လီၤဝဲပသးခု, ကဲတၢ်ဟ့ၣ်ဂံၢ်ဘါဝဲဒီး ပဘံၣ်ဘါနၤသးဒိၣ် မ့ၢ်မ့ၢ်, မ့ၢ်မ့ၢ်, ပဆၢမုၢ်လၢ်လၢပထံၣ်လိာ်သးဒ်, ကဲ ယဆိကမိၣ်သးလၢပတသံကွၢ်လိာ်သး တၢ်ဂ့ၢ်တၢ်ကျိၤဒိၣ်ဒိၣ်အါအါဘၣ်, ဘၣ်ဆၣ်ဒီးတၢ်လၢပသ့ၣ်ညါခီန့ၣ်ဒီး ပသိၣ်ဒူသ့ၣ်တဖၣ်အိၣ်ဒီးတၢ်ကတဲာ်ကတီၤသး 24 နၣ်ရံၣ်လီၤ လၢတၢ်ဖံးတၢ်မၤပူၤ, အဃိသတးဒီးန့ၣ်ဒီး ပဟဲထံၣ်ဘၣ်ကကါအံၤဒီး ပသးခုဒိၣ်မးဒီး ပတဲတၢ်ဂီၤဒီးတၢ်ဖိဃၢ်, မ့ၢ်တၢ်ဖိဃၢ် မ့ၢ်ကွဲဧါ မ့ၢ်မတၤလဲၣ်သ့ၣ်ညါဘၣ်ကယၢ်ပာ်, ယဆိကမိၣ်သးဝဲမ့ၢ်ဝဲဒၣ်တၢ်ဆၢကတီၢ် ထူၣ်ဖျိကီၢ်ဖိ လၢပဟဲ တၢ်ဆၢကတီၢ်ဖးယံၤဖိညါ ဒီးပဟဲထံၣ်လိာ်ပသးဖဲအံၤန့ၣ်ဒီး မ့ၢ်တၢ်သးခုဒိၣ်မး, ဒီးပဆၢဂ့ၤဆၢဝါဘၣ်သုကိးဒံကိးဂၤ လၢသုမၤသုမူသုဒါ လၢတၢ်မဲာ်ညါ တလီၤဘှံးလီၤတီၤဘၣ် အဃိသတးဒီးန့ၣ်ဒီး ပသးခုဒိၣ်မး ဒီးပစံးဘျုးစံးဖှိၣ်ဘၣ်သု လၢသုမၤသုမူသုဒါထီဘိ, မၤတၢ်ပၢဆှၢပှဲၤနံၣ်လံလဲၣ်ဒုး ပတသံကွၢ်သံဒိးလိာ်သးဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါလၢတၢ်ဖံးတၢ်မၤဒ်သိးလၢသုမၤန့ၣ် ပှၤမၤဝဲတကဲကိးဂၤဒဲးဘၣ်. အဃိသတးဒီးန့ၣ်ဒီး အါစုအါဘျီ သုကဘၣ်သဂၢၢ်ဒီးတၢ်ဒုၣ်ဒွဲၣ်စံးအၢတၢ်ကတိၤ လၢအတလီၤသ့ၣ်တဖၣ် လၢထုးလီၤဂံၢ်ဘါသ့ၣ်တဖၣ် တမံၤဂ့ၤတလါဂ့ၤဒီး သုကဘၣ်ပာ်ဆူၣ်သုသးနီၤ. တၢ်ဖံးတၢ်မၤလၢသုမၤအီၤ, တနံၤညါအံၤဒီး ယဆိကမိၣ်သးလၢတၢ်ဘျုးဒိၣ်မးလီၤ. လၢန့ၣ်ယၤသးခွဲးတၢ်ယာ်လၢပတဲသကိးဘၣ်တၢ်နီၤ. ယွၤဆိၣ်ဂ့ၤဆိၣ်ဝါ, ယွၤကဟုကယာ်, တၢ်ဘျုး.